ကဲ, ဂီၤလၢအဂ့ၤ ဟါလၢအဂ့ၤ, နၤလၢအဂ့ၤကိးဂၤဒဲးနီၤ, တဟါညါ ဘၣ်တဲပျးလိာ်ကွဲဒီးတၢ် အဝဲဒၣ် KTLA တၢ်မၤတၢ်လီၤနီၤ, အဝဲဒၣ် ပဘၣ်ဃုဘၣ်ဃးက့ၤတၢ်အဆၢအဆၢန့ၣ် အတၢ်စံးဆၢမ့ၢ်နီၤ, ဘၣ်မနုၤဃိ အခါအံၤန့ၣ် တၢ်လၢ ပှၤက့ၤလီၤလၢကရၢမိၢ်ပှၢ်အိၣ်န့ၣ်နီၤ, ပကတဲမး KTLA လၢ သုးခိၣ်အဲၣ်စ့ဝါက့ၤလီၤန့ၣ် လၢမတၤတဂၤအဃိလဲၣ်, တဲဝဲဒၣ်လၢ ဘိးစၢ်လိာ်အဃိလီၤ. က့ၤလီၤလၢဘိးစၢ်လိာ်အဃိလီၤ. မ့မ့ၢ်ဒ်န့ၣ်ဃီန့ၣ် ပကတဲလၢ DKBA အကဲထီၣ်န့ၣ်လၢ DKBA န့ၣ် အကဲထီၣ်လၢမတၤဒုအဃိလဲၣ်, လၢတၢ်ဘံၣ်ဘိးစၢ်လိာ်ပှၤလဲၤလိၤ မ့ၢ်လၢဘိးစၢ် ပှၤ internet ကၢ်ကဲဖိနီၤတၢ် မ့မ့ၢ်လၢဘိးစၢ်အိၣ်တဂၤအံၤန့ၣ် အဝဲက့ၤလီၤန့ၣ် လၢမတၤဒုအဃိလဲၣ်, အဝဲ KTLA အတၢ်ကစီၣ်ကွဲးလီၤဝဲဒၣ်လၢ စ့အဃိလီၤ တဲဝဲဒၣ်, လၢစ့အဃိတဲဝဲ, အဃိန့ၣ် အဝဲတၢ်တဲတပူၤဘၣ်တဲဒၣ် တၢ်ကစီၣ်ကၢ်တတဲကဲး, နီၢ်နီၢ်န့ၣ် ပမ့ၢ်ကွၢ်ကဒါန့ၣ် လၢထံဒိၣ်အိၣ်ယွၤထံဒိၣ်ထီၣ်မး, ထံဒိၣ်ဒုဒီး ပှၤသံန့ၣ် ထီၣ်ဘၣ်ယၤမူကီးတဲဝဲလၢ တုၤလၢအကလီၢ်လံမးနီၤ, တုၤထီၣ်ဘၣ်လၢကလီၢ်တဲဝဲကီၢ်ပယီၤ, ကလီၢ်အကလၢ်သ့ၣ်ညါဘၣ်, မၤတဘၣ်လၢၤဘၣ်, ဘၣ်မနုၤလဲၣ် စ့ပံၤဒိၣ်ခါသဲအီၤဒီး လိၣ်ဘၣ်တၢ်မၤစၢၤ, ဒီးတလၢလီၤဒိသၣ်ဝံၤ ဆဲးကဲလီၤဘျၢမတၤလီၤဘျၢဘၣ်န့ၣ်ဒီး အဝဲ အသံနီၤတကသံလၢအိၣ်မူပၤန့ၣ်ဒီး အဝဲကလီၤဒိၣ်ဒီးလီၤယဲန့ၣ်ဒီး ကဘၣ်လိၣ်ဘၣ်တၢ်မၤစၢၤန့ၣ်, ဒီး မ့ၢ်အီၤလဲၤအီၤဒီးကမၤစၢၤတၢ်, ဝံၤဘျီန့ၣ်ဒီးလၢအဝဲဒၣ် NUG အီၤဒီးမၤစၢၤတၢ်သ့လီၤ တၢ်အိၣ်ဒီးအကရၢန့ၣ်ဧါ, အဃိန့ၣ် ခဲဂီၤဒုး နၤလၢပဒွးလံ ပကဒုးထံဒုးကီၢ်, ဒုးဘျီန့ၣ် ပယီၤသံဘျီဘျီ ပှၤကညီသံဘျီဘျီ, ထံမ့ၢ်ဒိၣ်ထီၣ်ဘျီန့ၣ် ပကကျၢၤသးဒးဝဲ, ပှၤကွၢ်ပယီၤသံလံ ပယီၤသံလံ, ပှၤပယီၤသံန့ၣ် ပယီၤကသံဝဲက့ၤ ပှၤကညီအိၣ်လၢန့ၣ် ပှၤကညီကသံဝဲနီၤ ယတၢ်တၢ်ကီၢ်ပယီၤ, ပှၤလၢအိၣ်လၢကစၢၢ်ခိၣ်ဘၣ်ဒီး တၢ်ထံဒိၣ်သံဘၣ်ဒီး မ့ၢ်အိၣ်လၢတသံဘၣ်န့ၣ် မ့ၢ်ယၤ လၢသုးက့ယဲၢ်ဘၣ်န့ၣ်ဒုးဒီး တၢ်တဒိၣ်သံဝဲသ့ၣ်ဘၣ် တၢ်လၢကစၢၢ်ခိၣ်မ့ၢ်ယၤ, နာ်က့ဒီး တဲဝဲအံၤဒုးထၣ်န့ၣ် တၢ်ထီၣ်ကဲးဝဲယဲဒီး ထံဒိၣ်ယဲမး သုးက့ယဲၢ်န့ၣ် အိၣ်ထဲကစၢၢ်လီၤ အိၣ်ကစၢၢ်တအိၣ် အဝဲတၢ်ဖးလၢ်အိၣ်ယဲဘၣ်န့ၣ်, အဃိန့ၣ် ပတဲဒၣ်ဃီန့ၣ် ပတဲဘၣ်ဃးလၢ ထံတၢ်အိၣ်သးမးနီၤ ထံတၢ်အိၣ်သးဒီးအဝဲဘိးစွ့အိၣ်, အဝဲ KTLA တၢ်မၤလီၤ ဘၣ်လဲၣ် ဘၣ်တဲယဲလဲၣ်န့ၣ် က့ၤလီၤတဂၤဒီး ဘိးစၢ်လိာ်, က့ၤလီၤတဂၤလၢစၢ်လိာ်အဃိ, အဝဲက့ၤလီၤတဂၤဒီးမၤဒၣ်လၢစ့အဃိဒီးနီၤ အစ့, ဒီးတၢ်လၢပကတဲန့ၣ် ပသုးခိၣ်နၢၤဒါန့ၣ် အမၤတၢ်အဘၣ်ကတၢၢ်လီၤ. အတၢ်ကတိၤန့ၣ် သုကနၣ် ယဖှံလီၤတၢ်ချံတဲဝဲ, ဖှံလီၤတၢ်အဲၣ်အချံဒုတမ့ၢ်ဘၣ် ဖှံလီၤတၢ်ချံ, အဃိန့ၣ် ပှၤလၢအဟဲကဲဝဲ KTLA သ့ၣ်တဖၣ်န့ၣ် အဟဲဟံးဝဲဒၣ်မနုၤလဲၣ် ဟဲဟံးထီၣ်ဝဲအမံၤ, အမံၤတဖျၢၣ်ဖိလၢတဲဝဲဒၣ် သုးခိၣ် ဘိးစွ့အိၣ်တဲဝဲဒၣ်, မ့ၢ်တီၢ်ဖဲန့ၣ် နတီၢ်ဆၣ်တဖျၢၣ်ဒီးခံဖျၢၣ်သၢဖျၢၣ်န့ၣ် တမ့ၢ်ဘိးဝဲကဲထီၣ်ဘိးလီၤ ဘိးလဲၤလိာ်ဝဲဖဲန့ၣ် သုးခိၣ်, အဃိန့ၣ် သုးခိၣ်နၢၤဒါန့ၣ် အဝဲဒၣ်တီၢ်ထီၣ်ပှၤလီပှၤလး, ပကတဲမးလၢပှၤပလုၢ်ပှၤတြီသ့ၣ် ထီၣ်ဒီးဆၣ်သၢဖျၢၣ်သ့ၣ်သုးခိၣ်ဝဲဖဲန့ၣ်, ဘိးစွ့အိၣ်တဂၤန့ၣ် နီၢ်နီၢ်ဝဲအိၣ်လၢ KTLA ဝဲက့ၤန့ၣ် တလိၣ်ကိးဘိးလၢၤဘၣ်, ဘိးလၢၤဘၣ်, တံၢ်ထီၣ်ယဲန့ၣ် တလိၣ်ကိးဘိးလၢၤဘၣ်, လိၣ်သုးခိၣ်သုးနၢ်လၢၤဘၣ် တံၢ်လံဒီး, အဃိန့ၣ် တၢ်ဝဲန့ၣ် သုးခိၣ်နၢၤဒါန့ၣ် အဝဲဒၣ်ဖှံလီၤတၢ်ချံမးနီၤ, အဝဲပျၢ်လီၤဝဲအတၢ်ချံဖိတဖၣ်န့ၣ် က့ၤလၢ BGF ကျါခဲလၢာ်တၢ် မ့ၢ်တဲလၢ ဆီမ့ၢ်န့ၣ် သုတယာ်ဘၣ်ဒီး တဆူဃီလီၤခဲလၢာ်လီၤ. ပသ့ၣ်ညါလၢာ်လံ, ယသ့ၣ်ညါယတဲသုတကျၢၤဘၣ်, အယတဲဆါလံ, KTLA တၢ်ကစီၣ်တဲဆါလံ ဘိးစွ့အိၣ်တဲဒၣ်အက့ၤလီၤလၢ BGF ကျါလၢစ့ဃိ, ဒဒၣ်, ပှၤက့ၤဝဲ သုးခိၣ်နၢၤဒါဒီး အဝဲဒၣ်ဖှံလီၤတၢ်ချံဒီး အတၢ်ချံဒီး အဝဲနုာ်ဝဲလၢအနီၢ်ကီၢ်တန့ၢ်ဘၣ် အဝဲဒုးနုာ်ဆိဘၣ်ကလၢစဲးဖိစဲးဖိလီၤ. တၢ်န့ၣ်ဘၣ် ထံရူၢ်ကီၢ်သဲး အဝဲမၤဝဲဒၣ် သုတသ့ၣ်ညါတၢ်နီတမံၤဘၣ်, ထံရူၢ်ကီၢ်သဲး ကျၢၤနီတမံၤဘၣ်, အခါအံၤ စံးဒီးနၤတလိၣ် မ့ၢ်ဧါ, သုးခိၣ်နၢၤဒါ တဘၣ်ကိးနီတမံၤ, လၢဖုမူတူစ့ဖိန့ၣ် အတဲဝဲလၢအခီၣ်ထံးကါတဘျီအံၤတဲ ပှၤကမၤကဲသုးမးတအဲၣ်ဝဲလီၤ. ပဒိၣ်အိၣ် ပှၤအိၣ်သုးခိၣ်အိၣ်န့ၣ်တအဲၣ်ဝဲလၢၤဘၣ်. မ့ၢ်တဲဒၣ် ကမၤဆၢတဲာ်တၢ်မံၤမံၤ အိၣ်ဒီးအိၣ်ဒီးတၢ် သုးကဘၣ်စှၤလီၤ ပှၤပဒိၣ်ကဘၣ်စှၤလီၤခဲလၢာ်လီၤ. မ့ၢ်ဆၢတဲာ်တၢ်န့ၣ်ဝံၤလီၤ. မ့ၢ်အါဂၤလီၤ တဲတဂၤတမံၤဂၤမံၤအဃိန့ၣ် လိၣ်တၢ်နီတမံၤလၢၤဘၣ်. တလိၣ်မၤအါသုးဘၣ်. န KTLA ဘၣ်န့ၣ် အစံၣ်လဲၤလိာ်နာ်က့ အစံၣ်ထီၣ်ဒီး အဟဲနုာ်သ့လီၤ. မ့ၢ်ဧါ, ဘၣ်မနုၤလီၤ ကျိချံန့ၣ် နခးဝဲတဖျၢၣ်မး, နခးထီၣ်တဖျၢၣ်န့ၣ် အဟဲထီၣ်ကဒါတဖျၢၣ်, ခးထီၣ်တဖျၢၣ်ဘၣ်န့ၣ် ဟဲထီၣ်တဖျၢၣ်လီၤ. အထီၣ်ဟဲထီၣ်ဒၣ်ဝဲ အလဲၤကၠီပျီန့ၣ် အလိၣ်တၢ်နီတမံၤဘၣ်. ဝဲန့ၣ် ဝဲသုးခိၣ်သုးနၢ်တၢ်တဲဝဲပကနၣ်, ပကနၣ်လီၤ. တၢ်ကိၢ်တၢ်ဂီၤတအိၣ်နီတမံၤဘၣ်. တၢ်န့ၣ် ပကတဲမး ပှၤလဲၤထီၣ်သီခါ, ထီၣ်သီခါဝံၤစံၣ်လီၤကိးဝဲနဲၣ်, တဲ, ထီၣ်သီခါစံၣ်လီၤနဲၣ်လီၤ, ထီၣ်လၢစၢကၠိ, တဖၣ်န့ၣ် ပျုၢ်တြီၤဒီဒူၣ်ထီၣ်လၢစၢကၠိစံၣ်လီၤန့ၣ် ကိးလၢသရၣ်လီၤ. တဲ, ပှၤလၢစၢကၠိန့ၣ် ပျုၢ်ဂ့ၤတြီၤဂ့ၤသ့ၣ်ညါဘၣ်, ပီၤကျိၤပီၤကျဲဘၣ် စံၣ်လီၤန့ၣ်သရၣ်, ယလဲၤထီၣ်လၢသုးခိၣ်နၢၤဒါအိၣ်န့ၣ် ပီၤကျိၤကျိၤတပီၤကျိၤလိၤတ့ၢ်အီၤ စံၣ်လီၤဒီးတကျၢၤပျုၢ်ဘၣ်နာ်က့, ဖံဘၣ်ခိၣ်ဆၣ်သၢဖျၢၣ်န့ၣ်သုးခိၣ်, ဘိးဒ်ဧါ, ကျၢၤပျုၢ်ဘၣ်န့ၣ်ဘိးလီၤ, ဆၣ်သၢဖျၢၣ်မ့ၢ်ထီၣ်န့ၣ်ဘိးလဲၤလဲၤ, အကန့ၣ်, အဃိန့ၣ် အဝဲမၤထီၣ်န့ၢ်ဝဲဒၣ် ဖှံလီၤဝဲတၢ်ချံသ့ၣ်တဖၣ်, ဖှံလီၤတၢ်ချံဒီး အတၢ်ချံန့ၣ်ကလွဲဝဲ, မ့ၢ်လဲၤဘံယဲၢ်ကျါဒီးကီၢ်သူလ့ၤပူၤ, အကလဲၤဖဲလဲၣ်တီၤန့ၣ် ကီၢ်သူလ့ၤပူၤလီၤ. အဃိန့ၣ် ပဘၣ်သ့ၣ်ညါ, က့ၤလီၤလၢစ့ဃိ, မ့မ့ၢ်ဘၣ်တဘၣ်ဃီက့ၤလီၤလၢပှၤတဲလီၤတၢ်ကစီၣ် ဆူၣ်တလၢကၢ်တလၢဃီ, တၢ်ကစီၣ်ကၢ်တဲအါန့ၣ်မ့ၢ်ကၢ်တလၢဃီ, အဝဲပျံၤဖုးဒၣ်ဝဲစံၣ်ဖုးဂီၤ အိၣ်က့ၤမး ဘၣ်ကွၢ်မ့ၢ်လၢစ့ဃိန့ၣ်မ့ၢ်ဧါ, မ့ၢ်ဧါ, နဘံယဲၢ်ဟ့ၣ်လီၤစ့ဒီး စ့ပှဲၤဘၣ်လီၤ. KTLA အကီၢ်ကစၢ်အိၣ်လၢကီၢ်ချၢဂီၤဒီး ကီၢ်ချၢ ဘံယဲၢ်ဟ့ၣ်လီၤတပီၢ် တလါယဲၢ်မၢ, မ့ၢ်ဧါ, ဟ့ၣ်လီၤတလါယဲၢ်မၢဒိ တလါတကလး, တကလးသၢကလး, ကီၢ်ချၢဟ့ၣ်လီၤပစုအိၣ်ဂၤအံၤ မၤဖဲတမၢန့ၣ် dollar တမၢနီၤ, တလါဒုးဘၣ်မၤန့ၢ်အီၤ 3 မၢဘၣ်လီၤမးနီၤ. 3 မၢန့ၣ်ဘၣ်လီၤ. ကီၢ်ချၢဟ့ၣ်လီၤပစုတလါ 3 မၢ dollar န့ၣ်, ဘံယဲၢ်ကဟ့ၣ်အီၤပှ့ၤစ့ထဲလဲၣ်, ဝဲပကဟ့ၣ်အီၤအါန့ၢ်အီၤမးမးန့ၣ်, အဝဲတုၤလၢအိၣ်ဝဲတမုာ်ဘၣ်စ့န့ၣ် ကဘၣ်မ့ၢ်အတၢ်ကီတၢ်ခဲကဘၣ်တမံၤလၢမတၤဒုးဃိလဲၣ်, ပဆိကမိၣ်လၢပကဆၢတဲာ်ထဲစ့လီၤ. ဘၣ်ဘျီန့ၣ် ပှၤစ့န့ၣ်တမ့ၢ်လၢစ့ဘၣ်, အစ့ကရီတၢ်ဆါကျါဒၣ်အိၣ်လီၤအဃိန့ၣ်, အဃိဒီး ယပဲာ်ထံနီၤဖးလီၤမးနီၤ, ယပဲာ်ထံနီၤဖးအဃိန့ၣ်, ပကဲလၢ KTLA ခိၣ်နၢ်တနီၤန့ၣ် ပဖိပလံၤစ့တမ့ၢ်လၢမတၤဒုးဃိလဲၣ်, တၢ်ကစီၣ်ကစၢ်မနုၤန့ၣ် တၢ်ဝဲပဘၣ်သ့ၣ်ညါ ပကတဲကရီ ပှၤစ့တဂၤဂၤဒီးဖိစၢ်လိ စ့ထီၣ်တဂၤဂၤလၢစၢ်လိဃိ, ယံၤ, တၢ်တဂၤအံၤလၢစၢ်လိဃိဒီးလံအံၤ, တစၢ်လိလီၤမး တဲဝဲလၢစ့မးအံၤ လၢစ့ဃိထွဲ အဃိဒီးလၢတၢ်အိၣ်သးဖီခိၣ်, လၢတၢ်တဲဒိပတဲလၢ ပယီၤကီၢ်ပှၤသံမ့ၢ်ညါလၢထံဒိၣ် ပှၤသံဒီးဝဲ ပဆိကမိၣ်လၢ သံဒၣ်ဝဲမး သံဒၣ်ဝဲခဲလၢာ်န့ၣ်, မ့ၢ်ဧါ, တၢ်ပှၤတဲဝဲလၢ ပယီၤက့ၤပှၤကညီသံဃီမ့ၢ်လဲၣ်, ကီၤလၤက့ၤပယီၤသံဒီး ကီၤလၤက့ၤပယီၤသံပှၤကညီအီၣ်မံအီၣ်မံ, တၢ်ဝဲတထံဒိၣ်ထီၣ်ဂၤဒုးတမ့ၢ်ပှၤကညီအီၣ်မံဘၣ်, အဝဲ ပှၤကညီန့ၣ် အါဘျီဘျီသံက့ၤလီၤ တၢ်အိၣ်ကီၢ်တဘ့ၣ်ဃီ ဒီး ကီၢ်ပယီၤ တၢ်ကီတၢ်ခဲဒိၣ်မးမ့ၢ်ဧါ, ကီခဲဒ်လဲၣ်, တၢ်ကီန့ၣ် ပတဲမးလၢကညီဒီကလုာ်ပျုၢ်ဒီးလၢပယီၤပျုၢ်န့ၣ် မ့ၢ်ဧါ, ကညီဒီကလုာ်ပျုၢ်ဒီး အဝဲ ပယီၤပျုၢ်, ပယီၤဒီးအိၣ်ကဒဲးအိၣ်ဒီးလၢ NUG မတၤက့ၤဒီး အ့ၣ်လိာ်သးတီလိာ်သး တလူတဲလါမတၤယါလိာ်သးန့ၣ်, ဒီးပှၤကညီနာ်က့ကန့ၣ်က့ၤ ကဒဲကဒဲယလီၤမ့ၢ်ဧါ, တၢ်ဘံၣ်မဲာ်တၢ်ကၠီမဲာ်ယါလံ, အန့ၣ် တၢ်ဘံၣ်မဲာ်တၢ်ကၠီမဲာ်ကၠိလီၤကျိဒီးကးလိာ်သးလၢကမျၢၢ်အီၤကံၣ်, အန့ၣ် တၢ်ပိၢ်ထီၣ်လၢဝ့ၢ်တကူၣ် သံလၢကညီဖိ, အိၣ်ဒီးပှၤကညီပှၤမၤ NC ဝဲတဘၣ်နီတမံၤ, ဂဲၤပျုၢ်ဂဲၤဆှးလၢကခးလၢပယီၤလၢပယီၤ, ပယီၤကခးက့ၤပှၤကညီမၤလၢပှၤကျါက့ၤ, တၢ်န့ၣ် တလီၤဆီလၢပှၤပျုၢ်တၢ်မၤဘၣ်, အန့ၣ်ဟ့ၣ် တဲသု ပှၤကညီကၢ်သိးပှၤလီၤ, ပကါ, ကါတခိၣ်ပနီၢ်, နီၢ်တဲာ်ကၢၢ်ပှၤ, ပမၤဘၣ်ဒိမး, ပကစၢ်ကါပမၤဘၣ်ဒိ ဘၣ်နီတမံၤဘၣ်, တၢ်ပမၤဘၣ်ဒိလဲၣ်, ပှၤမ့ၢ်ဟဲမၤဝဲ တီဝဲပတၢ်ကဲးန့ၣ် ပသးပှၢ်ထီၣ်လဲၤလိာ်, အအံၤန့ၣ် ပှၤမ့ၢ်တဲလၢမ့ၢ်အီၤလဲၤမၤလံနၤ ကၢလံသံလံန့ၣ် မ့ၢ်အီၤလဲၤတဂ့ၤဘၣ်လီၤ. ထံဒိၣ်ထီၣ်ပှၤမ့ၢ်သံန့ၣ် နကတဲကမတၤလီၤန့ၣ် မ့ၢ်အီၤလဲၤဒီးလံဧါ, ကမၤလၢကစၢ်ယွၤန့ၣ်, မ့ၢ်အီၤလဲၤ မ့ၢ်အီၤလဲၤဝဲဒီးကတဲ KNU ဝဲ, ဒီး KNU ဘၣ်န့ၣ် ပတဲတရူးလဲၣ်, မ့ၢ်လၢပှၤတၢ်ဒုးဃိလဲၣ်, သုးကူၣ်သ့ၣ်ကူၣ်ဝၣ်ဃိ, အဝဲ ထံ, အဝဲတၢ်ဆၢကတီၢ် မူခိၣ်ကလံၤသီၣ်ဂီၤတဘၣ်လၢၤဘၣ်, အက့ၤကတၢၢ်ဒီးဖဲ KNU ဒီးပယီၤန့ၣ်လဲၣ်, ကန့ၣ်, အဃိဒီး အခဲ ပှၤတဲဒၣ်မ့ၢ်ပယီၤ, ပယီၤဒူၣ်တဲဒၣ်မ့ၢ် တဲဝဲဒၣ် အနုပညာတဖၣ်န့ၣ် ပှၤဒ့တၢ်အူတဖၣ်န့ၣ် သုလဲၤစံၣ်ဖျဲး သုကမၤစၢၤတၢ်မ့ၢ်ဂ့ၤ, ပှၤသံလၢအကလီၢ်ညါနီၤ, တဲဝဲသံလၢအကလီၢ်န့ၣ် ပှၤကအိၣ်တီၢ်က့ၤလၢအလီၢ်ခံန့ၣ် ကအိၣ်လၢအကလီၢ်ဒံးလီၤ. ပှၤသံတဂၤ မ့ၢ်အိၣ်န့ၣ်အိၣ်တီၢ်က့ၤတနီၤ သံတနီၤအိၣ်တီၢ်တနီၤန့ၣ် အသံတၢ်လၢအသံန့ၣ်တလိၣ်ဘၣ်, တၢ်လၢတၢ်သံတလိၣ်ဘၣ်. လၢပှၤအိၣ်တီၢ်လီၢ်ခံဒူၣ်န့ၣ် အကီယံၤ, စဲးကဲးဖျိးလီၤကၢလၢထံကျါ, လၢတပၢၤနီၣ်ဒိလွဲဝံၤ အဃိန့ၣ် အခဲအံၤန့ၣ်ဒီး ကီၢ်ပယီၤမ့ၢ် အဝဲဒၣ် Vietnam ဘၣ်, အတၢ်တဖၣ်အံၤန့ၣ် ပတဲမၤတဲကီၢ်ပယီၤန့ၣ် လၢပှၤစးဒးပၠးတၢ်ခံနံၣ်သၢနံၣ်အတီၢ်ပူၤန့ၣ် ဘၣ်တဂၢၢ်ဒီး တၢ်ကီတၢ်ခဲလံ, မၤတၢ်လၢထံပၠးဒီး မ့ၢ်ဧါ ပှၤမၤ NCA န့ၣ်ဒ်ဧါ, ပှၤကညီအိၣ်လၢပျုၢ်ထီၣ်ဘၣ်ဧၢ, တုၤလၢပှၤ NCA တအိၣ်ဘၣ်ဘျီန့ၣ် အလိၤ တၢ်လၢပှၤကညီန့ၣ်ယဲန့ၣ်လီၤ. ပှၤမ့ၢ်မၤ NCA န့ၣ် လိာ်သးထီၣ်လံ ထံတဂ့ၤလၢၤဘၣ်. တၢ်လၢပှၤလိာ်သးန့ၣ်သ့ၣ်ညါ တၢ်ကိၢ်ခါ လၢပနီၢ်ဆံးခါန့ၣ် ကီၢ်မူရၤကျဲ လဲၤလီၤလၢ ထူၣ်ကီၢ်ကိးကျဲန့ၣ် တၢ်ဘၢၣ်စၢၤန့ၣ် တၢ်ကိၢ်ဒိၣ်တပှၢ်တၢၢ်န့ၣ် လၢကွံအကျဲပူၤဘၣ်န့ၣ် ညၣ်သံ ညၣ်သံမး တၢ်ကိၢ်ဒိၣ်တလၢာ်လၢညၣ်သံဝဲန့ၣ်, အဃိန့ၣ်ဒီး အန့ၣ်ပှၤတကူၣ်သ့ၣ်ဘၣ်. ပှၤမ့ၢ်မၤထီၣ်လၢကၠီမံသုးမနၤန့ၣ် ကဲလံ, လၢသုးက့လွံၢ်န့ၣ်ဂဲၤပျုၢ် လၢသုးက့နွံန့ၣ်ဂဲၤပျုၢ်, ပှၤကူၣ်လီၤတၢ်လၢာ်လံတဲဝဲဒၣ်, ကူၣ်မးမး, နကွၢ်အခါန့ၣ် တၢ်ဆါ corona န့ၣ်အိၣ်ဒၣ်တၢ်လီၤ. ပှၤတပာ်ကဲ လၢညါဆါထီၣ်တကဲးအံၤ, စံၣ်လီၤကီၤလၤဒ့လီၤဂာ်လဲၣ်တဂ့ၤ, ဟးဂ့ၤတဂၤန့ၣ် 5 ကံလိလီၤနီၤ. ပှၤကညီသူၣ်ဆံးသးဆံးထီၣ်န့ၣ်ဧါ, အိၣ်လၢဟံၣ်န့ၣ် ကသါတသ့ဘၣ်သံတနီၤဒံး လၢပျံၤတၢ်အဃိန့ၣ် တၢ်သးစွဲယါန့ၣ် သးစွဲမး, အခါန့ၣ်အိၣ်နီၤဒံး လၢပှၤကသါန့ၢ်ဘၣ်အိၣ်ဒံးဂၤန့ၣ်, တၢ်မ့ၢ်ပှၤတပာ်ကူပာ်ကဲတၢ်နီတမံၤဘျီန့ၣ်, ပှၤလၢအပျံၤတၢ်ဆူၣ်ထီၣ်န့ၣ်သံဝဲယါ, ပှၤလၢတပျံၤဘၣ်ဒီး ပဘိလီၤသံ ပအီၣ်ဃဲဃဲလဲၣ်, ပသ့ၣ်ညါလီၤသးပကသံအဘိလီၤတလိၣ်ဘၣ်, လၢပျံၤတၢ်ဒိၣ်န့ၣ်အီၣ်ဘူၣ်ဘၣ်, တဲအ corona န့ၣ် သုးတိာ်ထီၣ်ပယၤ ဘူၣ်ကထွဲး အဃိန့ၣ် လၢအနုပညာတဖၣ်န့ၣ် အခဲဒီး ပကဂုာ်ထံဂုာ်ကီၢ်, အခဲအံၤန့ၣ် ပှၤဂံၢ်စၢ်ဘါစၢ်န့ၣ် လၢမနုၤ ပယီၤဂံၢ်စၢ်မး, လၢစးဒးပၠးန့ၣ် အဝဲသ့ၣ်န့ၣ်ဂံၢ်စၢ်လီၤတံၢ်လံ, ထံဒိၣ်ဒၣ်ပှၤသံ ကမျၢၢ်သံန့ၣ်, ကမျၢၢ်မ့ၢ်အိၣ်ဆူၣ်အိၣ်ချ့ဒီး ပယီၤန့ၣ်အဂံၢ်ဆူၣ်ထီၣ်လီၤ. ကမျၢၢ်သံဒီးပယီၤန့ၣ် အဝဲဂံၢ်စၢ်လီၤ, စၢ်လီၤရၢရၢလီၤတၢ်န့ၣ် ကမျၢၢ်တဖၣ်န့ၣ် မ့ၢ်ပယီၤကမျၢၢ်ဧါ, မ့တမ့ၢ်ကီၢ်သူလ့ၤအကမျၢၢ်ဧါ, မ့မ့ၢ်လၢကီၢ်သူလ့ၤအကမျၢၢ်န့ၣ် ကီၢ်သူလ့ၤအဂံၢ်စၢ်လီၤလီၤ. ထံဖိကီၢ်ဖိန့ၣ် အဂံၢ်မ့ၢ်ဆူၣ်မ့ၢ်အိၣ်ဆူၣ်အိၣ်ချ့ဒီး ပထံကီၢ်န့ၣ်အိၣ်ဆူၣ်အိၣ်ချ့လီၤ. မ့ၢ်လၢတဂၤဂၤဒီး တနါပၢ်, တဂၤဂၤဒီးကိးထီၣ် တနါပၢ် လၢအိၣ် လဲၤကျဲကပၤ, အီမီၤထူပှ့ၤတအိၣ်ဘၣ်, အိၣ်ဖှီၣ်သံယာ်ဝဲလဲၤလဲၤဘျီန့ၣ် နကီၢ်န့ၣ်မ့ၢ်ကီၢ်လၢအဖှီၣ်လီၤ. ပထံဖိကီၢ်ဖိမ့ၢ် ဖံးအီၣ်တၢ်မၤအီၣ်တၢ်မ့ၢ်ဘၣ်န့ၣ် နကီၢ်န့ၣ်ကကဲဒိၣ်ထီၣ်လီၤ. အဃိန့ၣ် ပှၤကီၢ်ပယီၤန့ၣ် ပကတဲမးလၢပှၤလၢအကဲဒိၣ်ဖးအါညါ, ပှၤဟဲထီၣ်လၢဘီကီးရၢန့ၣ် က့န့ၢ်မးမးလီၤ. က့န့ၢ်ဒီးဆှၢလီၤလၢကီၢ်ပယီၤတ့ထီၣ်ယံာ်ဒီး, နတ့ထီၣ်လၢကီၢ်ပယီၤ ကီၢ်ပယီၤဂံၢ်ဆူၣ်ထီၣ်လီၤ. ထံကီၢ်ကဘၣ်အိၣ်ကန့ၣ် နမ့ၢ်လၢနကီၢ်သူလ့ၤအီၤန့ၣ် နတမၤ NCA အီၤဘျီ နက့ၤတ့ထီၣ်ဟံၣ်ပူၤဧါ, နတ့ထီၣ်ကဘီယူၤစုလီၤ. တ့ထီၣ်တရီးပှၤစု တ့သီခါဖၠၣ်စုဘျီန့ၣ် နကီၢ်သူလ့ၤန့ၣ် အကအိၣ်ဝဲဒၣ်လၢအဂံၢ်ကဆူးဘၣ်, နတၢ်ဖိတၢ်လံၤတၢ်အိၣ်နီတမံၤဘၣ်န့ၣ် နဂံၢ်တအိၣ်ဘၣ်. ကီၢ်ပယီၤန့ၣ် လီၤပှီၢ်ဒၣ်ဝဲ, စၢၤဒၣ်ဝဲ လၢအဝဲတၢ်န့ၣ် အဝဲသ့ၣ်မၤဝဲဒၣ် တ့ထီၣ်တရၢရၢလီၤ. အလီၤပှီၢ်တက့ၢ် ထီၣ်လီၤသီတက့ၢ် နပှၤကညီန့ၣ် တမၤတၢ်နီတမံၤဘၣ်. အခဲအံၤန့ၣ် နအိၣ်ဝဲနသွံၣ်ခိၣ်ကိးဝဲ န PCR ဒူၣ်န့ၣ်ဒီး အအိၣ်ဝဲစဲးမှဲၤဒီး အတ့ထီၣ်တၢ်ချုးဒၣ်ဝဲစဲးဖိ. နမ့ၢ်တမၤတၢ်ကန့ၣ်ဘၣ် အကၠိပျုၢ်တၢ်မၤတီၤတဖၣ်န့ၣ် ပှၤတဖၣ်န့ၣ်န့ၣ် နကညီဒီကလုာ်အံၤန့ၣ် အခါန့ၣ် ပဆိကမိၣ်လၢပကျးကျးလူၤပယီၤလံ, ကျးကျးလူၤပယီၤလံန့ၣ် လူၤပယီၤလီၤ. မ့ၢ်အဘျီဘျီန့ၣ် နကၠိပျုၢ်တၢ်မၤတီၤ ယထံၣ်ဘါသီခါဘါကြ့းဆူၣ်မး, ဒီးကဲသိး PCR ဘါတၢ်ဆူၣ်မး, နမ့ၢ်တမၤတၢ်ဖုတၢ်ကုၢ်ဒီးပယီၤနီတစဲးဘၣ်န့ၣ် နဘါယွၤတချုးဘၣ်. တရီပူၤနဘါယွၤတချုးဘၣ် သ့ၣ်ညါ. နဝၤလ့ၤဒၣ်န့ၣ် ပလဲၤဘျဲလံ 1989 န့ၣ် အိၣ်လၢတၢ်ဘါယွၤတရီမ့ၢ် အကကနၤနၤလီၤ. လၢခံအီၤမ့ၢ် DKB ကဲထီၣ်မတၤကဲထီၣ် မ့ၢ်ပယီၤကုၢ်လီၤဝံၤတရီကပူၤတရီကပၤမတၤန့ၣ်အိၣ်ဒံး တသ့ၣ်ညါ နဝၤလ့ၤဒၣ်န့ၣ်တရီဂ့ၤမး နထံသ့ၣ်ဃံယၤလၢလီၢ်ခၢၣ်သးန့ၣ် တရီဆံးဆးလီၤ. ဘၣ်ဆၣ်သနာ်က့န့ၣ် အခဲအံၤပှၤမၤဝဲဒၣ်လၢတၢ်မုာ်တၢ်ခုၣ်တကဲးတမှဲဒီး နဆ့ၣ်နီၤဘါယွၤချုးဝဲ နဘၣ်သီခါချုးဝဲ မ့ၢ်ဧါ. အအံၤနပှၤကညီ မ့ၢ်ဧါ ပှၤမၤတၢ်န့ၣ် ပှၤဒုးကဲထီၣ်တၢ်ကရၢကရိန့ၣ် နကၢ်သိးဝဲဒၣ်နဖုတခ့မ့ၢ်ဂ့ၤ, ဖုတီခါမၠဲၣ်ကၠံငိမ့ၢ်ဂ့ၤ, BGF မ့ၢ်ဂ့ၤ, အကၠိပျုၢ်တၢ်မတီၤမ့ၢ်ဂ့ၤ, တၢ်တဖၣ်န့ၣ်န့ၣ် ဂုၤက့ၤအပှၤကလုာ်, ဂုၤက့ၤအပှၤကလုာ်လၢအဝဲဒၣ် တၢ်လၢဖုတခ့န့ၣ် အပှၤကလုာ်သ့ၣ်တဖၣ်န့ၣ် အဝဲဂုၤက့ၤဝဲ, မ့တမ့ၢ်ပှၤဟဲဟံးအဖိ, ပယီၤဟဲဟံး KNU လဲၤဟံး, လဲၤဟံးအဖိ အိၣ်တချုးလၢၤဘၣ်. အအံၤဒီး မၤဝဲလၢတၢ်ဘၣ်တဘၣ်န့ၣ်ဒီး KNU အလဲၤဟံးအီၤတသ့ကဲကဲ, နကဟံးလၢပယီၤတသ့ တၢ်တကျၢၤလံကျၢၤလဲၣ် နလဲၤဒုးကဲသုး နဒုးကြၢးတကြၢးလၢ နဒုးဆၢထၢၣ်တဆၢထၢၣ်လၢယၤန့ၣ်, အဃိန့ၣ် အဝဲသ့ၣ်န့ၣ် ဟံးက့ၤဝဲအပှၤ, မ့ၢ်တဲဝဲဘၣ်သီခါမ့ၢ်ဧါ, ဘၣ်သီခါဒီး ပကပိာ်ထဲဖုတခ့ KNLA ကၠီဖျီဖဲန့ၣ် တမ့ၢ်, ထံကီၢ်န့ၣ် မၤလၢဖုသီခါမၠဲၣ်ကၠံငိယဲ မၤဝဲကဲသုးက့နွံ, လၢညါ နတမၤအီၤတန့ၢ်ဘၣ် တကျါကျါဒီး KNU အကီၢ်သူလ့ၤအကဲသုးလံ, လဲၤကိးလံ သုးလံ လွဲၤလံ ဆဲးလံ လၢန့ၣ်ပယီၤကိးကိး ပှၤကညီကိးကိး ဒီးမၤလၢပယီၤအိၣ်တပၤဒီးမၤကဲလီၤ. အကမၤကီၢ်က့ၤ နအိၣ်ခုးအရၢမိၢ်ပှၢ်တပၤဒီးကမၤကီၢ်က့ၤဘျီ, နယူပျံၤဒီး လၢပယီၤပူၤန့ၣ်ပှၤကညီ လၢပှၤကညီပၤဒီးပှၤကညီ, နယူပျံၤဒီး ပှၤကညီကဒဲကဒဲဒီး ယူလိာ်သးခးလိာ်သးကန့ၣ်, နကလဲၤမၤထံမၤကီၢ်န့ၣ်ယလဲၣ်. အဃိန့ၣ်အခါန့ၣ် ဖုတခ့မ့ၢ်ဂ့ၤ, ဖုသီခါမ့ၢ်ဂ့ၤ, BGF မ့ၢ် PC မ့ၢ်ဂ့ၤ, အကၠိပျုၢ်တၢ်မနီၤမ့ၢ်ဂ့ၤန့ၣ် တဂၤလၢအလီၢ်န့ၣ် ဂုၤက့ၤအပှၤကလုာ်တဂၤတက့ၢ်တက့ၢ်. နမၤ နမ့ၢ်ကၢ်သိး န KNU လၢညါတဒူၣ်န့ၣ် တၢ်အဆီသမါတၢ်မၤ, အဆီသမါတၢ်မၤအိၣ်လၢ ထွံၣ်လၢတဘုၣ်လီၤဘၣ်, ဆီလၢတဘုၣ်လီၤဘၣ်န့ၣ် ဘၣ်သးမၢအီၣ်ဘၣ်သးအီၣ်န့ၣ်, တၢ်န့ၣ် KNU အတၢ်မၤ, တသ့ၣ်ညါ, တဘုၣ်လီၤ, ပှၤဖိ ပှၤဘုၣ်လီၤဖိဝံၤလီၤ ပှၤဒိၣ်ဖိဒိၣ်ထီၣ်, ဝံၤဘျီန့ၣ် အိၣ်ဒီးကမၢ ကမၢလီၤ, လၢ ကဒုးအီၣ်တၢ်လၢအဝံၣ်မတၤအိၣ်ဧါ, တုၤန့ၣ် မနၢ်ဟူအီၣ်ညၣ်အုၣ်ခါဘျဲလံ, မ့ၢ်အခါဒီးပတဲ KNU အတၢ်အိၣ်သးပတဲ နကတၢၢ်ပ ဖဲလၢကီၢ်ချၢဒီး လၢပခိၣ်ပနၢ်တၢ်ရဲၣ်တၢ်ကျဲၤအဃိဒီး ပဟဲဘၣ်က့ၤ ပပှၤကလုာ်တူၢ်သံသးအဃိပသ့ၣ်ညါ, တူၢ်သံသးအဃိန့ၣ် ပသ့ၣ်ညါလီၤ. နာ်က့န့ၣ် ပှၤလၢအတူၢ်တၢ်တဖၣ်န့ၣ် တူၢ်ဝဲတကဲလီၤန့ၣ် အတၢ်ကဲထီၣ်ဝဲ ကကန့ၣ်န့ၣ် အဃိန့ၣ် ကရၢလၢအထီၣ်သီဒီး အဝဲဘၣ်သးအိၣ်လၢပှၤဖီခိၣ်န့ၣ်အိၣ်ဒံး, ကရၢလီၤဖးသ့ၣ်တဖၣ် တဲဝဲလၢအတၢ်တပိာ်ကျဲဘၣ် အဝဲအပိာ်ကျဲ တဲဝဲဒၣ်လၢ ပှၤကဘၣ်မၤထီၣ်ကီၢ်သူလ့ၤ, ကီၢ်သူလ့ၤသုးမုၢ်ဒိၣ်ဧါလၢသးနါပှၢ်လိၤန့ၣ်ဒ်န့ၣ်, ဆိကမိၣ်ဒၣ်လၢပှၤဖျိးကျဲတဖၣ်န့ၣ် မ့ၢ်ဆိကမိၣ်လၢထွံၣ်န့ၣ်ဒီး ဆိကမိၣ်လၢထွံၣ်အဃိန့ၣ်, ထွံၣ်တဖၣ်န့ၣ် ကဘၣ်က့ၤထီထီၣ်က့ၤသးနါပှၢ်လၢကီၢ်သူလ့ၤသုးမုၢ်ဒိၣ်, နထံၣ်လၢနဖိအကဲတဒီစါ ကဲပှၤပျုၢ် ကဲဃဲသဲဝံၤဘျီဒီး ပှၤတလီၤပျုၢ်ဘၣ်, တုၤလၢဃဲသဲအစ့အိၣ်ထီၣ်ဘျီန့ၣ် အီယဖိ, မ့ၢ်လၢအစ့တအိၣ်ဘၣ်န့ၣ် ပှၤဖိ ထွံၣ်ဖိ, ဃဲသဲလၢစ့ ဃဲသဲမုၣ်န့ၣ် ဃဲသဲကွၢ်လၢစ့တအိၣ်ဘၣ်န့ၣ်လွဲ, တမ့ၢ်ယဖိဘၣ်, တုၤလၢစ့အိၣ်ထီၣ်န့ၣ်ယဖိ, လဲၤသးယၤန့ၣ်မး အဃိန့ၣ် ကရၢလီၤဖးသ့ၣ်တဖၣ်န့ၣ်ဒီး ယတဲပၠးသုမး ယတဲန့ၣ် ဒီးကရၢမိၢ်ပှၢ်နာ်က့ ပကဘၣ်ဘှီ ဘှီလီၤက့ၤသး, ပှၤမၤထီၣ်ကရၢတဖၣ်န့ၣ် ပှၤကဟုကယာ်လီၤက့ၤပှၤသးလီၤ. မ့ၢ်ပှၤကညီန့ၣ်အိၣ်ဘၣ်ကဟုကယာ်ဝဲ, ကဟုကယာ်က့ၤဝဲဒၣ်လၢ တလးကူဧါ, သုးက့ဃုန့ၣ်အိၣ်, တလးကူန့ၣ်အိၣ်ဝဲဒၣ်လၢ ယိၤကီၢ်ပူၤတက့ၢ်, လၢကီၢ်ပယီၤပှၤကညီကီၢ်န့ၣ်တက့ၢ်, အိၣ်ဝဲဒၣ်ခံကပၤ, တလးကူန့ၣ် အနၢ်ပၢၢ်လိာ်သးလီၤခံကပၤန့ၣ် အဃိန့ၣ် တဲပၠးကန့ၣ် ပှၤကဟုကယာ်က့ၤလိာ်သး လၢပှၤကညီန့ၣ် မၤထီၣ်ဝဲဒၣ်လၢညါအလၤတယာ်ဝဲမတၤဒုန့ၣ် တဂၤတမံၤအိၣ်ဝဲဒၣ်မံၤ, အဃိန့ၣ် ပပှၤကညီအံၤန့ၣ် အခါအံၤန့ၣ် ပကမၤစၢၤ ပှၤစ့ပံၤစီၤမတၤ တဲလဲၣ်တဂ့ၤ လၢထံဒိၣ်န့ၣ် ဘၣ်မၤစၢၤဒီးလံန့ၣ် အိၣ်ပကဒုးဝ့ၤဝီၤတၢ် တလီၤဆီလၢပှၤပျုၢ် မ့ၢ်ဧါ, သုးအိၣ်ဝဲဒၣ်ယဲၢ်ဖု ဒီးမ့ၢ်တလဲၤန့ၣ် ပထံၣ်န့ၣ် အိၣ်ယဲၢ်ဒုလွံၢ်ဒုဒီး ဘျၢၣ်လိာ်သးတထံၣ်န့ၣ်ဒီး မ့ၢ်အိၣ်ဝဲ လၢန့ၣ်တပၤလၢပှၤခံပၤဒီးဘျၢၣ်တကန့ၣ်မ့ၢ်ဧါ, မ့ၢ်ဝဲလဲၣ် လၢန့ၣ်ဂၤဘျၢၣ်လီၤ လၢဂၤဘျၢၣ်တိလၢန့ၣ်ဘျၢၣ်တိလၢဘျၢၣ်ဒီး မ့ၢ်တလဲၤဒ်သိးသိးလဲၣ် ဘျၢၣ်လိာ်သးလၢခိခိၣ်ခံခံဘျီ အလဲၤသးကန့ၣ်မး ကညီဒီကလုာ်အတၢ်မၤန့ၣ် လဲၤလၢန့ၣ်ဘျၢၣ် လဲၤလၢဘျၢၣ် လဲၤလၢန့ၣ်ဘျၢၣ်လိာ်သး အ အဃိန့ၣ် ပကဲပှၤကညီ ပအဲၣ်ဒိးလၢ ပယီၤကဘၣ်အိၣ်ကဒုဘၣ်လၢပဖီလာ်, တဘျီတခီၣ်ဒီး ပကလဲၤအိၣ်ကဒုလၢပယီၤဖီလာ်, တုၤလၢပယီၤမၤတပ့ၢ်လၢၤဘၣ်န့ၣ် ပအဲၣ်ဒိးလၢပှၤကဘၣ်ကအိၣ်ကဒုလၢပဖီလာ်, ပကဘၣ်ဟးအိၣ်ဒုယိၤကဒုဖီလာ် လၢကီၤလၤဝါကဒုဖီလာ်, မုၢ်ဂီၢ်တနံၤန့ၣ် ပှၤကညီန့ၣ် ပှၤကဟဲအိၣ်ကဒုဘၣ်လၢပဖီလာ်က့ၤန့ၣ်, အခဲလၢပဖီလာ်ပကဒုန့ၣ်တဲတဂ့ၤဝဲန့ၣ် ပှၤကညီဖီလာ်ပမ့ၢ်အိၣ်ဘျီန့ၣ် အိၣ်ဒၣ်လၢ ကညီဒီကလုာ်န့ၣ် ဘၣ်ယိးထီၣ်ဃာ်လၢတၢ်ဖီခိၣ်န့ၣ် ဒ်သိး ပှၤယိးဖုတခ့န့ၣ် နယိးလၢ တလၢၤပယီၤတဲသးဖိခဲလၢာ်ဘၣ်ယိးအီၣ်ကညီဒီကလုာ်လၢတၢ်ဖီခိၣ်န့ၣ် ကတီၢ်ဝဲဝဲလၢပှၤပျိ တီၢ်ပျိဒံးပှၤကညီ, ပှၤကအိၣ်လၢပှၤကညီကဒုဖီလာ် ကဒုဖီလာ်န့ၣ် အိၣ်ဒၣ်လၢ ပတဲလၢ KNU ဘျီဒီး ဘၣ်ကညီဒီကလုာ်အီၤန့ၣ် ကဘၣ်တနီၤကကမၣ်တကဲးမးနီၤ, ဒီး ထွံၣ်တဒုဒီး ပတဘုၣ်လီၤဆၣ်ဒီး အိၣ်ဒၣ်ပဘၣ်သးမၢ ဆီတဘ့ၣ်ဒီး ပတဘုၣ်လီၤဆၣ်ဒီး အိၣ်ပဘၣ်သးမၢ အဃိန့ၣ် ကညီဒီကလုာ်အတၢ်မၤန့ၣ် အတဘၣ်ပူၤဘၣ်ကျဲလၢၤဘၣ်. ပှၤဘၣ်ထီၣ်ပှၢ်လိာ်သး, လီၤပှၤဖိကအိၣ် ပှၤဘၣ်ကွၢ်မ့ၢ်ဆိက့ ဘၣ်ကွၢ်လဲၤလိာ်, လဲၤလၢသုးကျါဟီန့ၣ်, ပှၤလဲၤလၢကဲသုးတဖၣ်န့ၣ် တမ့ၢ်လၢပှၤပိာ်ကျိၤပိာ်ကျဲနီတယဲၢ်, မ့ၢ်ဧါ. အကဲဝဲသုးန့ၣ် အဝဲဟံးန့ၢ်ပှၤကညီဒီကလုာ်သုးန့ၣ် လၢပှၤတပိာ်ကျိၤနီတယဲၢ်ဘၣ်နီၤ. တပိာ်ကျိၤဘၣ်လီၤ. ပှၤလၢအပိာ်ကျိၤလဲၤကဲဧါ နဆိက့သံဝဲတၢ် လၢတၢ်စူၤကျါလၢတၢ်ကျါပဆိဒၣ်အဃိန့ၣ် ပှၤလၢအလဲၤဖဲန့ၣ်န့ၣ် မ့ၢ်ပှၤလၢ အပိာ်ဒုၣ်ပိာ်မးလၢမ့ၢ်လၢအကၢ်ခးယဲၢ်န့ၣ်, ကၢ်ခးလၢအီသံးဆူၣ်အီသံးမူၤဘှီးအီဝဲဒၣ်တၢ်လၢအကၢ်တပှၢ်တၢၢ်န့ၣ် ဝဲလဲၤဖဲ KNU ကျါန့ၣ် လဲၤဖဲန့ၣ်လီၤ. ပှၤကဲသုးကိးမံၤဒဲးန့ၣ် အဖိစၢ်ကန့ၣ်လီၤ. ကဲသိးယဲကဲသုးကဲဘၣ် ကိးမံသၢသီဆိက့, ပစိၤအ့ၣ်ဒီးကသံ, မံလၢ တိၤဖးလၢ် မံလၢသ့ၣ်ခီၣ်ထံးန့ၣ်န့ၢ်ဘၣ်. ယဲန့ၣ်ယမ့ၢ်ကၢ်တပှၢ်တၢၢ်န့ၣ် ယတအိၣ်ဟံၣ်ပူၤဘၣ် တဲလံ. အခဲန့ၣ်ယတဲသုသီလီၤ. အဝဲယပှံၢ်ယမါလဲၤလိာ်, ယမါန့ၣ်ယတအဲၣ်အီၤလၢၤဘၣ်. ယကစံၣ်လီၤ ယကမံလၢသ့ၣ်ခီၣ်ထံး ယမံတဘူၣ်ဘၣ်. အဃိန့ၣ် ယဲန့ၣ်မ့ၢ်လၢ ယဘ့ၣ်တတီၢ်ဘၣ်. ပှံၢ်ထီၣ်မါလဲၤလိာ်လၢပျၢၤန့ၣ် မၤတကဲလၢၤဘၣ်နၤ, မၤတကဲလၢၤဘၣ်ဒီး မံလၢတၢ်ခီၣ်ထံးတဘူၣ်ဘၣ်နၤ. မ့မ့ၢ်ယၤသိးပှၤကဲသုးတဖၣ်န့ၣ် ယကန့ၣ်ဘၣ် လၢကၢ်တအံၤကလးဒီး လၢအံၤပူၤဃီပူၤမိၢ်ပၢ်သူတသ့လၢၤဘၣ်န့ၣ် လဲၤဖဲန့ၣ်ဒီး အဃိန့ၣ်ဒီး ယတဲဒၣ်တဟါညါအံၤ ဘၣ်ဃး တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤလီၤ. ဘၣ်ဃးလၢ KTLA တဖၣ်အံၤန့ၣ် က့ၤလီၤလၢအဝဲဒၣ် လၢ ဆၣ်လိၣ်ဃိတနီၤ, အခါအံၤလၢက့ဃိ, ပဘၣ်ဃုသ့ၣ်ညါက့ၤ ဘၣ်မနုၤဃိလၢဘၣ်က့ၤလီၤလဲၣ်န့ၣ် မ့ၢ်လၢကီၢ်ခိၣ်တဂ့ၤဘၣ်ကွၢ်, မ့တမ့ၢ်န့ၣ် မ့ၢ်လၢအဝဲသ့ၣ်အတၢ်ရဲၣ်တၢ်ကျဲၤတဂ့ၤကွၢ်, မ့ၢ်လၢအကျိတအိၣ်ဘၣ်ကွၢ်, ပဘၣ်ဃုသ့ၣ်ညါတမ့ၢ်ထဲလၢက့တခါဘၣ် ယဆိကမိၣ်န့ၣ်, မ့ၢ်လၢအဝဲသ့ၣ်န့ၣ် အတၢ်အိၣ်မူသကဲးပဝးတဖၣ်န့ၣ် လၢအခိၣ်နၢ်တၢ်ဖိဖးလၢ်တဖၣ်န့ၣ် မ့ၢ်ပိာ်ကျိၤပိာ်ကျဲၤဘၣ်ကွၢ်, ပကွၢ်န့ၣ်မး, နကကွၢ်ထဲလီၤလၢ နဘိၣ်စ့အိၣ်က့ၤလီၤလံ, ဘိၣ်စ့အိၣ်ဘိၣ်အဲကလံး, အက့ၤလံမး က့ၤလီၤ မ့ၢ်ဟူထီၣ်ထဲက့ၤလီၤလၢသုးခိၣ်လဲၤလဲၤ, လၢအပျဲၢ်ဖိဘၣ်န့ၣ် ဘၣ်သးက့ၤက့ၤဘူၣ်ဘၣ်အံၤနၤ, မ့ၢ်က့ၤဒီးပှၤကတီၢ်ဘျိဧါ, ကန့ၣ် လၢဖးလၢ်ဘၣ်န့ၣ်မး, က့ၤလီၤဘျီက့ၤလီၤထဲအခိၣ်လဲၤလဲၤဒီး, မ့ၢ်ဧါ, ပတဲဒိး, BGF ဟဲထီၣ်လံ ဟဲက့ၤထီၣ်လၢ KNU ကျါ ဟဲက့ၤထီၣ်, တနံၣ်န့ၣ်တဂၤခံဂၤ တနံၣ်တဂၤခံဂၤ, DKBA ဟဲက့ၤထီၣ်ယဲန့ၣ်, ဟဲက့ၤဘျီက့ၤဘျီက့ၤ တလိၣ်အံၤတကျါကျါဒီး KTLA လၢက့ၤလီၤ အစးထီၣ်န့ၢ်ခံနံၣ်အသၢနံၣ်အခံနံၣ်လီၤ က့ၤလီၤထံၣ် သုးခိၣ်က့ၤလီၤအိၣ်ဂၤတဆံလံဒီး နကမၤကယဲလီၤ ထဲသုးခိၣ်လဲၤလဲၤဒီးက့ၤလီၤန့ၣ်, က့ၤလီၤထဲသုးခိၣ်က့ၤလီၤရုၢ်ရုၢ်ယံာ်ယံာ်, အတၢ်န့ၣ်မ့ၢ်ကအိၣ်ဒံးအတၢ်အံၤ တယါကိၢ်တဘၣ်လၢၤဘၣ်, တမ့ၢ်လၢပတဲဆါဘၣ် တၢ်ဂ့ၢ်ဝဲအံၤန့ၣ် KTLA အခိၣ်နၢ်တဖၣ်န့ၣ် ကဘၣ်ဆိကမိၣ်ထံက့ၤလီၤ. ကဘၣ်ဆိကမိၣ်ထံ, ယတၢ်မၤဘၣ်တဘၣ် ဘၣ်ဆိကမိၣ်ထံ, ယတီၣ်ထီၣ်သုးခိၣ်တဖၣ်န့ၣ် မ့ၢ်ပှၤပိာ်ကျိၤပှၤပျုၢ်ဃီဧါ, မ့ၢ်ဧါ. အခါအံၤပမ့ၢ်ကွၢ်ဒၣ်ဒီး သုးခိၣ်အဲၣ်စ့ဝါမ့ၢ်ဂ့ၤ, သုးခိၣ်စၢ်လိမ့ၢ်ဂ့ၤ, အဝဲဖုကျၢၢ်မ့ၢ်ဂ့ၤ တၢ်တဖၣ်မ့ၢ်အပိာ်ကျိၤဧါ, မ့ၢ်အဟဲလီၤကျဲဖဲလဲၣ်, အအိၣ်ဟဲလီၤကဲသုးန့ၣ် မ့ၢ်အအိၣ်ဖဲလဲၣ်, အအိၣ်လၢဘီကီးက့ၤဃီဧါ. အိၣ်ဘၣ်ကွၢ်ထံဒီး ဘိၣ်စ့အိၣ်တဂၤတၢ်ပှၤကွၢ်လၢအထီၣ် အကဲလီၤနုာ်လီၤသုးန့ၣ် လၢတၢ်ပှၤ ပှၤတဲအီၤလၢလီၤဂာ်ပှၤပျုၢ်မး, လီၤဂာ်လၢအပျုၢ်ကဲကဲ မ့ၢ်အယူပျးဝဲ ယူဝဲယူပျးဝဲ အိၣ်ကဲကဲန့ၣ်မး ပှၤတဲကဲကဲန့ၣ် ပကွၢ်ဒီးမ့ၢ်အပျုၢ်ဧါ. မ့မ့ၢ်လၢ စၢ်လိဒီးပှၤတဲလၢအပျုၢ်မး, စၢ်လိန့ၣ်ဒီးပှၤတဲဖးယံာ်လံ, စၢ်လိန့ၣ်အပျုၢ်လံ ပှၤတဲလီၤမး စၢ်လိန့ၣ် မ့ၢ်လၢတၢ်ဂၤတၢ်ပှၤကွၢ်အပျုၢ်ယဲၢ်လီၤမး. ဒီးကွၢ်ဃဲးဃဲးဒီး အၢဒီးတီၢ်ဒီးသုးခိၣ်ဒီး ကဲကဲအံၤတဂၤဂၤဂၤ ကဲကဲအံၤတဂၤကဲဘျီ အဃိန့ၣ် ပကတီၢ်သုးခိၣ်သုးနၢ်ဒီးကွၢ်အီၤက့ၤ မ့ၢ်ဧါ, ဒ်သိးသုးခိၣ်အူကွဲၤဧါနီၤ, သုးခိၣ်အူကွဲၤန့ၣ်ဒီး အဝဲကဲသုးခိၣ်ဒိၣ်ယဲၢ်ပှၤ, ဒီးက့ၤလီၤဘျီဒီး ပှၤကညီတဖၣ်န့ၣ် လၢအကကဲသုးမး လၢအကဲထီၣ်သုးခိၣ်န့ၣ်ဒီး ကွၢ်မူကွၢ်နီၣ်က့ၤ အဝဲ KTLA လၢကဟဲနုာ်လီၤအသီတဖၣ်နီၤ သုးဖိဂ့ၤသုးခိၣ်ဂ့ၤန့ၣ် လၢသ့ၣ်စးယံာ်ထံယၤန့ၣ် သ့ၣ်စးယံာ်ထံန့ၣ် ဒုးအီမ့ၢ်အါ လၢ ဒုးအီလၢ တဂၤန့ၣ်တကလးန့ၣ်ဝံၤလီၤ တကလးဝဲမ့ၢ် တဂၤန့ၣ်အခွး 10 န့ၣ် ဒုးအီမူနီၢ် နုာ်လီၤတဲလီၤမူနီၤ တၢ်လၢ ဒုးအီသုးခဲလၢာ်လီၤမ့ၢ်ဧါ, တၢ်အိၣ်သးလၢ မ့ၢ်သးထီဒါရၣ်မ့ၢ်နီၤ ဒ်သိးလၢ ယီၢ်ကဒါဘီန့ၣ် မ့ၢ်လဲၤလၢထံ ကသံလၢထံ မ့ၢ်လဲၤလၢ ကလံၤဒီးကဘၣ်သံလၢကလံၤဧါ ဒီးဆိၣ်လီၤသးညါန့ၣ် အအံၤဒီးအိၣ်အိၣ်ဒီးက့ၤစံၣ်လီၤလံ အိၣ်အိၣ်ဒီးက့ၤလီၤလံ က့ၤလီၤလၢ BGF ကျါ က့ၤလီၤဝ့ၤ က့ၤလီၤဝီၤ တဘျီတခီၣ်ဒီးအိၣ်လၢ DKBA ဟဲက့ၤထီၣ် ပှၤပှၤသးခုဂ့ၤမး အိၣ်ဒီးလၢ BGF ဟဲက့ၤထီၣ်လၢကရၢမိၢ်သးခုဂ့ၤမး, တၢ်နဟဲက့ၤထီၣ်ဒီးပှၤကညီကျါ နက့ၤလီၤဒီးပှၤကညီကျါ တၢ်အလီၤဆီတၢ်န့ၣ်, အိၣ်န့ၣ်ယတဲပျးသုလၢ ပှၤဟဲကဲသုးလၢ KTLA ဒိၣ်န့ၣ် ဟဲထီၣ်ဟံးလဲၤမး, လဲၤမးလၢအမံၤဖိတဖျၢၣ်လၢသုးခိၣ်ဒၣ်လီၤ. တမ့ၢ်သုးခိၣ်ဘၣ်. မ့မ့ၢ်တၢ်တဲလၢာ်န့ၣ်ဒီးတဖၣ်အံၤန့ၣ်မ့ၢ်ဒၣ် အနးန့ၢ်ကမျၢၢ်တဂၤဒံး အတကျၢပျုၢ်ဒ်သိးကမျၢၢ်ဘၣ်. မ့ၢ်ဧါ, န KTLA တဲဝဲဒၣ်လၢသုးက့လွံၢ်ဂီၤဖီၣ်န့ၣ်မး, ပှၤအိၣ်လၢဘီကီး ယိၤတဖီၣ်, ပှၤအိၣ်ဘီကီး ပှၤအိၣ်လၢတၢ်ဂီၤတက့ၢ်ကီး ပှၤတဖီၣ်, နကဲလၢ KTLA နအိၣ်လၢတၢ်ဂီၤတ့ၢ် ယိၤလဲၤဖီၣ်နၤဒ်န့ၣ်, နနးန့ၢ်မ့ၢ်ဒံးပှၤကညီယိယိဖိတဂၤဒ်တၢ်န့ၣ်, နမၤတၢ်န့ၣ်ဖိးသဲစးဂ့ၤ တဖိးသဲစးဂ့ၤန့ၣ် နဘၣ်ဆိကမိၣ် ယမၤတၢ်မၤ တၢ်မၤလၢယမၤန့ၣ် အဝဲတရားဝင်ဧါ တတရားဝင်ဧါ ဖိးသဲစးတဖိးသဲစးန့ၣ်, ပတၢ်အိၣ်မူတုၤလၢပဘၣ်ပျံၤတၢ်လၢယိၤဖီၣ်ဝဲဘျီန့ၣ် ဘၣ်သ့ၣ်ညါတဘၣ်လၢၤဘၣ်. ပှၤကမျၢၢ်ဖိတဂၤအိၣ်လၢဘီကီးမၤအီၣ်တၢ်အီၣ်ဃဲးဃဲးဒံးဒီး, နဖီၣ်လၢစုကဝဲၤ နမၤတၢ်ဘၣ်ပျံၤတၢ်နးနးယဲန့ၣ် နမၤပ့ၢ်ဧါ, မၤမ့ၢ်တပ့ၢ်ဘၣ်တလိၣ်မၤလၢၤဘၣ် ကွၢ်လၢတဂၤကၢ်တၢ်သဘျ့န့ၣ် အဃိန့ၣ်ဒီး ယတဲဒၣ်ကိးကပၤဒဲးလီၤ. သုးခိၣ်ကိးကပၤဒဲး, ကရၢမိၢ်ပှၢ်မ့ၢ်ဂ့ၤ လၢ BGF DKBA မ့ၢ်ဂ့ၤန့ၣ်, သုကတီၢ်သုးခိၣ်န့ၣ်ကွၢ်မူနီၢ် တီၢ်လၢပှၤပျုၢ်တဂ့ၤ. DKBA နာ်က့န့ၣ် ပလိၣ်ဘၣ်သုးခိၣ်န့ၣ်လၢအမူနီၢ်, BGF နာ်က့သုးခိၣ်တဖၣ်န့ၣ် ဘၣ်မၤလၢအမူနီၢ် တီၢ်ထီၣ်ကရီလၢကရၢမိၢ်ပှၢ်သုးနာ်က့န့ၣ် တီၢ်ပှၤမူပှၤနီၢ် တီၢ်ထီၣ်သုးလၢပှၤပျုၢ်ပှၤတြီၤတကဲထီၣ်ဘၣ်, တဲကျါကျါကစံၣ်ဖးထီန့ၢ်သုလၢာ်လီၤ. အဃိဒီးတဟါညါအံၤန့ၣ် တဲဝဲလီၤ. ဒီးလၢတၢ်တူၢ်ဘၣ်ခီၣ်ဘၣ်အပူၤ ဒ်သိးလၢ စးဒးပၠးဝဲခံနံၣ်သၢနံၣ်ဧါ, မ့ၣ်အူထီၣ်လၢယံၤတဖၣ်အံၤဒီး ကီၢ်ပယီၤပူၤန့ၣ် ဘံဘူလဲၤလၢာ်လံ, မ့ၢ်အီၤလဲၤဟံးဆူၣ်တၢ်စိတၢ်ကမီၤ, ဝ့ၢ်ဃဲမၤဒီးလၢထံပၠၣ်ဒီး ဖဲ NCA န့ၣ် ပှၤလိာ်သးထီၣ်လံတၢ်ခိၣ်, လိာ်သးအီၣ်ဘၣ်ထံတဂ့ၤလၢၤဘၣ်ကသံလီၤ, ပှၤကညီန့ၣ်, ဟီၣ်ခိၣ်အံၤန့ၣ် တဲသုလၢ နသုလိာ်သးသုကသံန့ၣ် တဘၣ်ဃးလၢတၢ်ဖး မ့ၢ်ဒၣ်လၢတၢ်ကိၢ်ဒိၣ်တလၢာ်, သုသံန့ၣ် ဖဲကရၢလၢယအိၣ်အံၤန့ၣ် မ့ၣ်အူကဲၤထီၣ်တဘျီနီၤ, တၢ်န့ၣ်ဃီန့ၣ် တဲသုတၢ်နံၣ် ဒုးဆဲနံၣ်လဲၣ် ကဲၤထီၣ်တပှၢ်တၢၢ်န့ၣ် တၢ်ဖိတၢ်လံၤသံလၢအကကွဲၢ်မးနီၤ, ဒ်သိးကလီၤအိၣ်ဘၣ်မတၤန့ၣ် ထံန့ၣ် ထံဘၣ်လဲၣ်န့ၣ် သ့ကကါတန့ၢ်ဘၣ်. ပအိၣ်န့ၣ်လၢထံကါတဘျီန့ၣ် ထံန့ၣ်ပသ့ကကါတန့ၢ်ဘၣ်. သ့ကကါန့ၣ် ထံလၢပအီလၢ ထံပဲာ်လိဟဲလီၤန့ၣ် လၢဟံၣ်မဲာ်ညါန့ၣ် နမ့ၢ်သ့ကကါ မ့ၢ်ထံန့ၣ် ပအီလီၤနၤယဲၢ်ပီၢ် ထံန့ၣ်အမျးကယၤ အဝဲထိၣ်ဃာ်ဝဲဒၣ်ထံန့ၣ် လၢပပာ်ဃီၤထံလီၢ်န့ၣ် အမျးကယၤအိၣ်ဝဲဒၣ်ဖဲ 15 လီၤမး. အီသ့ လုၢ်သ့ ဘၣ်သ့ကကါန့ၢ်ဘၣ် နာ်က့သ့ကကါသ့ ဘၣ်လဲၣ် သ့ဝဲလၢဆဲး တၢ်လၢကိးဒၣ်လၢဆဲးထံရၢန့ၣ် ထံလီၢ်လံၤဒီး ပှၤ recycle ဝဲဒၣ်လၢထံလီၢ်လံၤန့ၣ်တရံးသး တၢ်ဘၣ်အၢကဟးထီၣ်ဝဲဒၣ်ထံန့ၣ် အထံထံတခါန့ၣ်လီၤ. အဝဲသ့ကကါတခါန့ၣ် ဘၣ်ဃးလၢထံလၢဟဲလၢဟံၣ်ပူၤထံတခါန့ၣ် သ့ကကါတန့ၢ်ဘၣ်ယဲန့ၣ် အဃိန့ၣ်ဒီး အခီပညီဟီၣ်ခိၣ်အံၤန့ၣ် အဝဲကဲအသးလၢ ကိၢ်ထီၣ်လၢဘျီ လၢယအိၣ်ဘျီဘျီ လၢ Indonesia ဘျီဘျီ လူၢ်ပယီၤကီၢ်ဘျီဘျီ အတရံးသးယဲန့ၣ် ဟီၣ်ခိၣ်န့ၣ် ပဘၣ်တူၢ်တၢ်ဂၤမျိုးဂၤမျိုးလီၤ. နအိၣ်လၢကီၢ်ချၢဒီးတူၢ်တမျိုး နအိၣ်လၢကီၢ်ပူၤဒီးတူၢ်တမျိုးလီၤ. ဘၣ်တူၢ်လၢ အသံတဖၣ်န့ၣ် အံၤစ့လီၤ. လၢသံတဖၣ်န့ၣ်ဒီး က့ၤထီၣ်ဝဲဒၣ်လၢအလီၢ်ဘၣ်န့ၣ် သံတဖၣ်န့ၣ်က့ၤလၢအလီၢ်ဘၣ်လီၤ. လၢအအိၣ်တီၢ်ဂ့ၤတဖၣ်န့ၣ် လၢအိၣ်တီၢ်တဖၣ်န့ၣ်လီၤ နမၤကယဲလီၤအံၤ လၢ ပဝဲဒၣ်လၢပှၤကညီတဖၣ်အံၤန့ၣ် ကညီဒီကလုာ်န့ၣ် ပှၤကညီဖိန့ၣ် လီၤဂာ်ဒ်သိးဒီးပှၤ ပတဘုၣ်လီၤတၢ်ဘၣ်သးအီၣ်န့ၣ် မ့ၢ်ဧါ. အခဲအံၤန့ၣ် ပှၤကီၢ်ပယီၤဖိန့ၣ် လီၤအုၣ်သံမတၤမတၤ တၢ်တဖၣ်န့ၣ်လီၤ. ပကညီဒီကလုာ်ဘၣ်လဲၤမၤကွၢ်က့ၤ, ပမၤစၢၤလီၤဒီးမ့ၢ်အိၣ်ဆူၣ်အိၣ်ချ့ဒီး ကကဲပှၤကညီသုးနီၢ်က့ၤ, မ့ၢ်ဘၣ်, ပယီၤန့ၣ် ကဆၢထၢၣ်ဒၣ်ဝဲ ပှၤကညီကမျၢၢ်တဖၣ်န့ၣ် အကစၢ်ဖိဒီးအကစၢ်ကဘၣ်လုၢ်အီၣ်ဝဲ, အလုၢ်အီၣ်ဝဲမ့ၢ်ဝံၤဒီး ကဘၣ်ဟဲဆၢဆူယအိၣ် လၢကဘၣ်ကဲသုး. အဃိန့ၣ် တၢ်န့ၣ်လီၤဂာ်ဒ်သိး ပှၤကညီလၢအပျုၢ်တနီၤမ့ၢ်နီၤ ပကတဲမးဒ်လဲၣ် တၢ်န့ၣ်အိၣ်ခါလၢယလဲၤမၤတၢ်တတီၤမး လၢညါခါလၢပှၤဘါသီခါတဖၣ်န့ၣ် တဲဝဲဒၣ်တၢ်လၢပတဘုၣ်လီၤဘၣ်န့ၣ် အီၣ်တသ့ဘၣ်တဲဝဲ, တၢ်လၢချံ ချံန့ၣ်အီၣ်သ့ဘၣ်တဲဝဲ, တၢ်လၢအဟးကပၢမး ချံတန့ၢ်ဘၣ်. တခိးအကျါတဲဝဲန့ၣ်အီၣ်တန့ၢ်ဘၣ်. တၢ်လၢပအီၣ်န့ၣ် ပဘၣ်ဘုၣ်လီၤမး ပဘၣ်အီၣ်တဲဝဲဒၣ်. ပှၤလၢ ဘါသီခါတပၤမး အတၢ်န့ၣ်အဘၣ်မး, တၢ်လၢ ပဘုၣ်လီၤမး ပကဘၣ်အီၣ်လီၤ, တၢ်လၢတဘုၣ်လီၤနဘၣ်အီၣ်ဘၣ်န့ၣ် ကဘၣ်မ့ၢ်ဝဲဒ်သိး KNU န့ၣ်လီၤ. ပကရၢ လၢအဝဲဒၣ် ကမျၢၢ်တဖၣ်န့ၣ်န့ၣ် ပကဘၣ်တၢ်န့ၣ် ကဘၣ်ဟ့ၣ်အီၤ တၢ်အိၣ်ဆူၣ်အိၣ်ချ့ကျဲ ဒီးလံာ်ဖိလဲၣ်ဖိတၢ်ကဘီကူၣ်သ့, ဒီးလၢမ့ၢ်သ့မ့ၢ်ဘၣ်န့ၣ် ဘၣ်ထီၣ်ပာ်လၢတၢ်အီၣ်တၢ်အီတစဲး, မ့ၢ်တၢ်အီၣ်တၢ်အီဖိမတၤ, အအံၤကရၢမိၢ်ပှၢ်ဟးထီၣ်ပာ်တၢ် လၢပနီၢ်ဆှးတထံၣ်နီတဘျီဘၣ်. အထီၣ်ပာ်တၢ်နီတမံၤဘၣ်. အထီၣ်ပာ်တၢ်န့ၣ် အိၣ်ဝဲစဲးဝဲဒၣ် တၢ်ဆါဟံၣ်ဖိတစဲးဖိဒီးလၢ အဝဲ ကၠိဖိမတၤဖိ တၢ်ဝဲန့ၣ်ဒီး အဘၣ်မၤဝဲမး, တၢ်ခါန့ၣ်ကဘၣ်မၤမး, လၢကဘၣ်မၤဝဲဒ်သိးဒီး ထံကီၢ်န့ၣ်မ့ၢ် ပှၤဘုၣ်တၢ်ဖီၣ်တၢ်သ့ၣ်တဖၣ်သူၣ်တၢ်န့ၣ် ကဂ့ၤထီၣ်န့ၣ် ပဘၣ်ဆိကမိၣ်ဒံး, တဘျီတခီၣ်ဒွဲၣ်လီၤမ့ၢ်ဧါ, တကံၤလီၤဧါ ဒွဲၣ်လီၤဧါန့ၣ် လၢဘုၣ်အမတၤတဂ့ၤဘၣ်အိၣ်န့ၣ်န့ၣ် ထံကီၢ်ပဒိၣ်န့ၣ် ကဘၣ်ဆိကမိၣ်တၢ် ထံကီၢ်ပဒိၣ်ကဘၣ်ဆိကမိၣ်တၢ်. အဃိဒီးခဲအံၤန့ၣ် ပမၤပသး တဘၣ်မ့ၢ်ယၤသိးလၢ ပကဘၣ်လဲၤခးအီၣ်တၢ်လၢတၢ်ခဲကျါလၢ မိၤဆိခးအီၣ်တၢ်ကန့ၣ်ဘၣ်. တိၢ်နီၣ်ဂၤလၢ ပမ့ၢ်ဘုၣ်မးပဘၣ်အီၣ်န့ၣ်ဝဲလီၤ. တၢ်လၢပတဘုၣ်လီၤဘၣ်န့ၣ် အီၣ်တဂ့ၤ. တၢ်လၢပှၤကညီန့ၣ် ပမ့ၢ်တ မွဲထိး ပမ့ၢ်တ ခီပညီန့ၣ် သ့ၣ်တခိၣ်လၢနမ့ၢ်တလူအထံဘၣ်န့ၣ် တဘၣ်မုၢ်လၢ်အီၣ်သးတဂ့ၤ. အခဲအံၤန့ၣ်မ့ၢ်ဝဲလဲၣ်, ပယီၤပှၤကညီဘၣ်အံၤ တၢ်လၢတလူအထံန့ၣ် နဘၣ်သးအီၣ်လဲၣ်. အိၣ်လၢပှၤကုၢ်နကလဲၤဟံးလဲၣ်, ပှၤဖိတကဟံးလဲၣ်. ဘၣ်ဆိကမိၣ်မး, နကစၢ်ဖိအီၤဒုးနမၢတဘူၣ် နဟးမၢလၢပှၤဖိ, နကစၢ်ဖိအီၤဒုးမံလၢနၣ်ရံၣ် 10, ပှၤဖိအီၤနမၢပၢထီၣ်လၢ 6 နၣ်ရံၣ် ပှၤဖိန့ၣ်မၢ 6 နၣ်ရံၣ်ဘၣ်ပၢထီၣ်ဖီမ့ၢ် လၢနဖိအီၤဒုးမံလၢနၣ်ရံၣ် 10, အဃိန့ၣ်ပှၤကညီတၢ်မၤ, တၢ်န့ၣ် တၢ်ထဲသိးတုၤသိးတမ့ၢ်ဘၣ်. အဃိဒီး ပတဲဒၣ်န့ၣ် ကအိၣ်ဘၣ်ဖုးလၢကမၣ်တနီၤ, အဃိန့ၣ် လၢညါခါပှၤတဲဆါလၢ ဖိစၢ်လိမ့ၢ်ဧါ, က့ၤလီၤန့ၣ် စၢ်လိဃုခဲလၢာ်လီၤ, စၢ်လိ တစၢ်လိလၢၤဘၣ်, ခဲအံၤလၢစ့ဃိနီၤ, လၢစ့ဃိ because of money နီၤ တဲဝဲဒၣ် ဘိၣ်ဆွ့အိၣ်ဒံးဧါ, အဝဲန့ၣ်အဘိၣ်ဖျၢၣ်န့ၣ်တထုးဘၣ်. အဃိန့ၣ်သုးခိၣ်နၢၤဒါန့ၣ် အဝဲဒၣ်ဟ့ၣ်ထီၣ်ဝဲဒၣ် ပှၤလၢအပျုၢ်အတပျုၢ်အသ့ၣ်ညါဝဲလၢအဟ့ၣ်ထီၣ်ဝဲဒၣ်သုးခိၣ်အဝဲအလီၢ်အလၤ, ပှၤတဂၤတမ့ၢ်ဒီးပှၤကမျၢၢ်ဖိတဂၤနာ်က့န့ၣ် အမ့ၢ်ဝဲဒၣ်သုးခိၣ်လီၤ. တုၤလၢသုးခိၣ်လီၤ က့ၤလီၤလၢပယီၤကျါဒီးအဘိလီၤ, ဟဲကအိၣ်လၢပှၤကညီကျါဒီးဘိလီၤ. တမ့ၢ်တၢ်ခွဲမူန့ၣ် တၢ်ခွဲမူလီၤ. တၢ်ခွဲမူန့ၣ် နဖံးဝဲလီၢ်လၤဒၣ်လဲာ်န့ၣ် စံၣ်လၢတၢ်ချၢနာ်က့န့ၣ် တၢ်ခွဲမူလီၤ. သီခါန့ၣ် စံၣ်မ့ၢ်လၢစံၣ်န့ၣ် သီခါန့ၣ်သီခါလီၤ. တရၣ်န့ၣ်တရၣ်လီၤ. တုၤလၢကျိထီၣ်လံာ်စီဆှံကၠိဝံၤစံၣ်လီၤန့ၣ် ပှၤလၢတရၣ်လီၤန့ၣ် ဟးဖဲသိးန့ၣ် ပှၤလၢတရၣ်လီၤမး. သုးခိၣ်ဘိယဲန့ၣ် အဘိဒ်အံၤ. အဃိန့ၣ် ပတၢ်ကတိၤသုးခိၣ်နၢၤဒါတၢ်တဲလၢ အဝဲဖှံလီၤတၢ်ချံမးနီၤ, အတၢ်ချံဖိသ့ၣ်တဖၣ် အဖှံလီၤဝဲဒၣ်တၢ်မဲထီၣ်မ့ၢ်လၢာ်ဘျီဒီး အကစၢ်န့ၣ်ကလဲၤတုၤဖဲလဲၣ်ဒုးသ့ၣ်ညါက့ဘၣ်. ဖှံလီၤဝံၤဒီး အတၢ်မဲထီၣ်ဝံၤလီၤလီၤ အဝဲကလဲၤဝဲဖဲကတိၤက့လီၤဒီး နာ်က့န့ၣ် တၢ်ဝဲန့ၣ် အဝဲအိၣ်ဒီးတၢ်ရဲၣ်တၢ်ကျဲၤမး ယအဲၣ်ဒိးတဲသုထဲန့ၣ် တၢ်ပှၤဖှံလီၤတၢ်ချံလီၤပတယာ်ဘၣ်လီၤ. အအံၤတမ့ၢ်ဒီးတၢ်တၢ်ကစီၣ်ကစၢ်တဲလံ လၢဘိၣ်ဆွ့အိၣ်ဃိဘျီဘျီမ့ၢ်လၢ စၢ်လိဃိဘျီဘျီမတၤ တလိၣ်တၢ်ကန့ၣ်ဘၣ်. သုးခိၣ်နၢၤဒါန့ၣ် အဝဲတၢ်ရဲၣ်တၢ်ကျဲၤအိၣ် ဖှံလီၤဘၣ်ယတၢ်ချံ လၢအဝဲကပၢၤကီၢ်သူလ့ၤဒီဘ့ၣ်ညါ ပှၤသးပှၢ်န့ၣ်အကသံလီၤ. ပှၤသးပှၢ်မ့ၢ်သံန့ၣ် ပှၤဖိသၣ်ကဘၣ်ထီၣ်န့ၣ် အဝဲန့ၣ် ဖှံလီၤဘၣ်စၢၤဝဲတၢ်ချံသ့ၣ်တဖၣ် ဒုးအိၣ်ထီၣ်ဝဲဒၣ်ခိၣ်နၢ်သ့ၣ်တဖၣ်လၢသုးခိၣ်ဒံးဧါ, သုးခိၣ်လီၤ. သုးခိၣ်ယကါအံၤ အဒိမးလၢပှၤကိးဝဲလၢသုးခိၣ်ဘိဝဲ ဘိယကါအံၤ လၢပှၤလဲၤခးအီၣ်တၢ်ဖိ အဝဲအိၣ်ဒီးအပျဲၢ် 100 န့ၣ် ပှၤခးအီၣ်တၢ်ဖိလၢထံဆါန့ၣ် ယကမၤဖဲ 20 လဲၣ် အကဘၣ်စံၣ်ဖးသီသုးခိၣ်ယါ, သုးခိၣ်ယါကဘၣ်စံၣ်ဒီး 100 ယကလဲၤ 20 လီၤ. လၢပှၤခးတၢ်လီၤတံၢ်အီၤ အဝဲသ့ၣ်တကယၤဒ်သိးအပိၢ်ဝဲန့ၣ် ကဘၣ်ထံၣ်ဒ်